ဟါလၢအဂ့ၤ ဒီပုၢ်ဝဲၢ်သ့ၣ်, တဟါညါအံၤန့ၣ် ယကတဲပျးဝဲဒၣ်သု တၢ်မၤသးလၢကီၢ်လၤသူကီၢ်တခါလၢအဟူထီၣ်သးလီၤဝဲဒၣ်နီၤ. ဒီးဒ်တၢ်ဂီၤလၢသုထံၣ်ဝဲဒၣ်ဖဲအံၤလီၤနီၤ. အဝဲန့ၣ်ပှၤကီၢ်လၤသူပိာ်ခွါသးပှၢ်တဂၤအံၤန့ၣ် အကၠီၣ်ဝဲဒၣ်တၢ်ဃံတကျိာ်အံၤနီၤ. ဒီးတၢ်ဃံတကျိာ်အံၤန့ၣ် ကဲမနုၤလဲၣ်, ဘၣ်မနုၤဃိလၢအဟးဝံဝဲဒၣ်တၢ်ဃံတကျိာ်အံၤလဲၣ်. နမ့ၢ်ကွၢ်ဝဲဒၣ်တၢ်ဃံတကျိာ်အံၤန့ၣ် နကထံၣ်ဝဲဒၣ်န့ၣ် အမ့ၢ်ဝဲဒၣ်ပှၤခီၣ်ဒ့ဃံလီၤစှၤဖးထီနီၤ, ကမ့ၢ်ဝဲဒၣ်ပှၤကညီတဂၤအသံစိာ်အဃံန့ၣ်နီၤ, ပတဲဝဲဒၣ်ဘၣ်လီၤနီၤ. ဒီးဒီပုၢ်ဝဲၢ် တၢ်မၤသးန့ၣ်မ့ၢ်ဝဲဒၣ်ဒ်အံၤ, ဒီးယပာ်ထီၣ်န့ၢ်ဝဲဒၣ်သု video ဖုၣ်ဖုၣ်ဖိဖဲအံၤစ့ၢ်ကီးလၢ ပှၤဒိဃာ်ဝဲဒၣ်လၢအဝဲဟးယိဝဲဒၣ် ပှၤသံစိာ်အဃံတကျိာ်ဝဲအံၤန့ၣ်လီၤ. ဒီးတၢ်မၤသးအံၤန့ၣ်မ့ၢ်ဝဲဒၣ်လၢ လါအ့ဖြ့ၣ် 27 သီ 2026 နံၣ်နီၤ, လၢ Monday တဝဲန့ၣ် ပှၤကီၢ်လၤသူသးပှၢ်တဂၤဝဲအံၤန့ၣ် အဝဲဟဲဝဲဒၣ်လၢ bank ဒီးဟဲယိဝဲဒၣ် ပှၤသံစိာ်ဃံတကျိာ်ဝဲအံၤ ဒီးပာ်လီၤဝဲဒၣ်လၢ bank အကျဲလဲၤနုာ်ဝဲဒၣ်န့ၣ်လီၤ. ဒ်န့ၣ်အသိး ဖဲလၢအဝဲဟဲယိဝဲဒၣ်လၢကျဲဆၢကတီၢ်န့ၣ် ပှၤဒိစ့ၢ်ကီးဝဲဒၣ်တၢ်ဂီၤ video သ့ၣ်နီၤ, ဒီးဟူထီၣ်သးလီၤဝဲဒၣ်. ဒီးတၢ်စံးဝဲဒၣ်နီၤ ဒီပုၢ်ဝဲၢ်, လၢကီၢ်လၤသူကီၢ်မုၢ်ထီၣ်လၢ Odisha ကီၢ်စဲၣ်ဖဲအံၤဒၣ်ဝဲန့ၣ် ကၠံသူမူဒၣ်တဝဲလၢအမ့ၢ်ဒၣ်ပှၤသးပှၢ်တဂၤအံၤ လၢအသးနံၣ်အိၣ်ဝဲဒၣ် 52 နံၣ်တဝဲန့ၣ် အမ့ၢ်ဒၣ် ပှၤသူၣ်အီၣ်ဖျးအီၣ်တၢ် ပှၤထူစ့မၤဝဲၤဖိတဂၤလီၤ. အဝဲတသ့လံာ်သ့လဲၢ်ဘၣ်, မၤလၢဂီၤအီၣ်လၢဟါ, ဒီးမ့ၢ်ဒၣ်ပှၤလၢကစုကဒုတဂၤလီၤ. ဒီးကၠံသူဝဲအံၤန့ၣ် အဝဲအိၣ်စ့ၢ်ကီးဝဲဒၣ်ဒီးအဝဲၢ်မုၣ်တဂၤနီၤ, အနီၢ်မ့ၢ်နီၤ, လၢအသးပှၢ်န့ၣ်အီၤ အဝဲၢ်မုၣ်တဂၤအံၤန့ၣ် အိၣ်ဝဲဒၣ် 56 နံၣ်ဒၣ်ဝဲ, ဒီးအမံၤမ့ၢ်ဝဲဒၣ် ခါလၢရၤန့ၣ်လီၤ. ဒီးအဝဲၢ်မုၣ်တဂၤန့ၣ် အိၣ်ဒီးအဖိခွါတဂၤ, ဒီးအဝၤတဝဲ, ဒီးအဝၤတဝဲန့ၣ် သံသဒၣ်အီၤတယံာ်ဘၣ်, ဒီးအဝဲၢ်မုၣ်တဝဲအံၤန့ၣ်နီၤ လဲၤမၤတၢ်, မၤဒၣ်တၢ်ဖံးတၢ်မၤလၢအဃၢဆံးဒ်န့ၣ်ဒၣ်ဝဲ, ဒီးတုၤလၢအဝၤသံဒီးအဝဲဟဲက့ၤဝဲဒၣ်လၢသဝီတဝဲန့ၣ်နီၤ, အဝဲစ့ၢ်ကီးန့ၣ် ဆိးက့ဆါဘီထီၣ်ဝဲဒၣ်, ဒီးလၢလါ January အပူၤ 2026 ဖဲန့ၣ်တဝဲန့ၣ် ခါလၢရၤနီၤ လၢအမ့ၢ်ဒၣ်ကၠံသူအနီၢ်ဝဲအံၤ လၢအသးနံၣ်အိၣ်ဝဲဒၣ် 56 နံၣ်ဝဲအံၤန့ၣ် သံဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်မၤသးန့ၣ် တချုးဒ်လၢခါလၢရၤသံဒံးဘၣ်န့ၣ် အဝဲဆါလီၤကွံာ်ဝဲဒၣ် ထိၣ်ဖိဆီဖိသ့ၣ်မ့ၢ်ဂ့ၤ, ဒီးကျီၢ်ပနၢ်ဖိသ့ၣ်တဖၣ်မ့ၢ်ဂ့ၤ, ဒီးအန့ၢ်ဘၣ်ဒၣ်စ့ကမ့ၢ်ဝဲဒၣ်လၢ rupees လၢအကဲဒၣ်ကီၢ်လၤသူစ့န့ၣ် ဘူးထီၣ်ဝဲဒၣ်လၢခံကလးဖိထဲန့ၣ်န့ၣ်လီၤ. ဒီးစ့ခံကလးဝဲန့ၣ် တမ့ၢ်တၢ်အါပသ့ၣ်ဘၣ်, နမ့ၢ်ကွၢ်ဝဲဒၣ်လၢစ့ dollar န့ၣ်နီၤ rupees ခံကလးန့ၣ် ကမ့ၢ်ဒၣ် 2.7 dollar, 2 ပီၢ်ဒီးအ dollar 10 ထဲန့ၣ်ဖိလီၤ. ဘၣ်ဆၣ်ဒီးလၢပှၤမၤလၢဂီၤအီၣ်လၢဟါ ပှၤထူစံာ်ဖိလၢအတသ့လံာ်သ့လဲၢ်အဂီၢ်န့ၣ် မ့ၢ်ဝဲဒၣ်ကျိၣ်စ့တခါလၢ သူအီၤဝဲဒၣ်သ့ဝဲဒၣ် တဘျုးလါညါန့ၣ်လီၤ. လၢတၢ်န့ၣ်အဃိဒီးဝဲန့ၣ် တုၤမ့ၢ်လၢခါလၢရၤသံဒီး စ့လၢအမၤန့ၢ်ဝဲဒၣ်တခါလၢအဆါဝဲဒၣ်ဆၣ်ဖိကီၢ်ဖိဝဲအံၤန့ၣ်နီၤ အိၣ်တ့ၢ်ဝဲဒၣ်လၢအဝဲအဘဏ်ပူၤန့ၣ်လီၤ. ခီဖျိလၢအဝဲလဲၤဖၢနုာ်ပာ်ဝဲဒၣ်စ့တခါလၢအဘဏ်ပူၤန့ၣ်လီၤ. ဒီးတုၤမ့ၢ်အဝဲသံဒီး အပုၢ်ဒ့ခွါကၠံသူဝဲအံၤ လၢအသ့ၣ်ညါပာ်ဝဲဒၣ်လၢအဝဲၢ်မုၣ်အဘဏ်ဝဲစ့ဝဲဒၣ်ခံကလးဝဲအံၤန့ၣ် ကျဲးစၢးမၤန့ၢ်က့ၤဝဲဒၣ်စ့ rupees ခံကလးဝဲအံၤ လၢတၢ်သူတၢ်စွဲလၢဟံၣ်ဖိဃီဖိအဂီၢ်န့ၣ်လီၤ. ဒီးတၢ်စံးဝဲဒၣ် လၢတလါခံလါအတီၢ်ပူၤတဝဲန့ၣ် အဝဲလဲၤဝဲဒၣ်လၢဘဏ်တဘျုးဂီၤဒီးအဝဲ လၢကထုးထီၣ်ဝဲဒၣ်စ့ဝဲအံၤန့ၣ်လီၤ. ဒီပုၢ်ဝဲၢ်သ့ၣ် ဒ်သုသ့ၣ်ညါဝဲဒၣ်အသိးလီၤနီၤ, တၢ်လၢဘဏ်တဝဲန့ၣ် နမ့ၢ်အိးထီၣ်ဝဲဒၣ် ဒီးနကဘၣ်ပာ်လီၤဝဲဒၣ်ပှၤမံၤပှၤသၣ်တဂၤဂၤ လၢတၢ်မ့ၢ်ကဲထီၣ်လၢတၢ်သံတၢ်ပှၢ်ဒီးပှၤတဂၤန့ၣ် ဒိးန့ၢ်သးဘၣ်က့ၤဝဲဒၣ်စ့ဝဲန့ၣ် လဲၤထုးထီၣ်ဝဲဒၣ်ကန့ၢ်ကသ့ဝဲဒၣ်အဂီၢ်န့ၣ်လီၤ. ဒီးတၢ်မၤသးန့ၣ် ခါလၢရၤလၢအမ့ၢ်စ့ၢ်ကီးပှၤတသ့လံာ်သ့လဲၢ်တဂၤဝဲအံၤန့ၣ် အဝဲတသ့ၣ်ညါမၤနီၣ်ဝဲဒၣ်တၢ်ဒ်န့ၣ်လၢကဖၢလီၤဝဲဒၣ် အဖိအမံၤမ့ၢ်ဂ့ၤ, ဒီးကဖၢလီၤဝဲဒၣ်ဒီပုၢ်ဝဲၢ်ခွါကၠံတူအမံၤမ့ၢ်ဂ့ၤန့ၣ်ဘၣ်. ဒီးအဝဲသံကွံာ်ဝဲဒၣ်တတူၢ်ကလာ်ဒ်အံၤဒီး လၢကၠံတူအဂီၢ်န့ၣ်နီၤ အမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဖိတဂၤအသိး ဆိကမိၣ်ဝဲဒၣ်လၢအကလဲၤမၤန့ၢ်က့ၤဝဲဒၣ်စ့ဝဲန့ၣ်လီၤ. ဘၣ်ဆၣ်ဒီးလၢအလဲၤဝဲဒၣ်လၢဘဏ် ဒီးဘဏ်ပှၤဘၣ်မူဘၣ်ဒါတဝဲန့ၣ် တဲဝဲဒၣ်အီၤလၢ နကလိၣ်ဘၣ်ဝဲဒၣ် တၢ်မၤနီၣ်မၤဃါသ့ၣ်တဖၣ် ဒီးအဝဲတဲဝဲဒၣ်လၢ တၢ်မၤနီၣ်မၤဃါန့ၣ် အဝဲတနၢ်ပၢၢ်ဝဲဒၣ်ဘၣ်. အဝဲလဲၤတဲဝဲဒၣ်လၢအဝဲၢ်နီၢ်မုၣ်တဝဲသံ, ဒီးပှၤမၤတၢ်ဖိတဲဝဲဒၣ်အီၤ နဝဲၢ်နီၢ်မုၣ်မ့ၢ်သံဒီး နကဘၣ်ဟဲစိာ်န့ၢ်ဝဲဒၣ် အတၢ်သံအလံာ်အုၣ်သးလၢပကိးဝဲဒၣ် death certificate န့ၣ်လီၤ. ဘၣ်ဆၣ်ဒီးလၢပှၤတသံလံာ်သံလဲၢ်ဖိကၠံတူာ်အဂီၢ်န့ၣ် တၢ်ဝဲန့ၣ်မ့ၢ်ဝဲဒၣ် တၢ်ဆူးတၢ်ဆါ ဒီးအသးဆိဘၣ်သး, ဒီးကလဲၤမၤန့ၢ်ဝဲဒၣ်လၢဖဲလဲၣ်ကဘၣ်မၤဝဲဒၣ်ဒ်လဲၣ်န့ၣ် တသ့ၣ်ညါဝဲဒၣ်ဘၣ်. ဒီးအဝဲလဲၤဝဲဒၣ်လၢဘၣ်တဘျုးဘျီလၢကထုးလီၤဝဲဒၣ်စ့လၢ အဘူးထီၣ်ဝဲဒၣ်လၢခံကလးဖိဝဲအံၤ, ဘၣ်ဆၣ်ဒီးပၢ်ပှၤဘၣ်မူဘၣ်ဒါတဝဲတထုးထီၣ်န့ၢ်အီၤဘၣ်အမဲာ်ညါ, တၢ်တဲဝဲဒၣ်အီၤလၢ နကထုးထီၣ်ဝဲဒၣ်စ့န့ၣ် ပှၤလၢအကဲဝဲဒၣ် account, bank account အကစၢ်တဝဲန့ၣ် ကဘၣ်အိၣ်ဝဲဒၣ် ကဘၣ်ဟဲဝဲဒၣ်န့ၣ်လီၤ. ဒီးလၢတၢ်သူၣ်အ့န့သးအ့န့အပူၤ ကၠံတူာ်တဝဲ တဲပၠးဝဲဒၣ်အဝဲသ့ၣ်လၢအဝဲၢ်နီၢ်မုၣ်တဝဲန့ၣ် သံဝဲဒၣ်န့ၣ်လီၤ. အခီၣ်ထံးန့ၣ် အဝဲတဲဒၣ်လၢအဝဲၢ်နီၢ်မုၣ်တဝဲ လီၤဘျ့ ဆိကမိၣ်ဝဲဒၣ်လၢအထုးထီၣ်စ့ကန့ၢ် ဒ်သိး ဘၣ်ယိၣ်ဝဲဒၣ်လၢဘၣ်ပှၤဘၣ်မူဘၣ်ဒါကသံကွၢ်တၢ်အါထီၣ်, ဘၣ်ဆၣ်ဒီးတုၤမ့ၢ်လၢ ဘၣ်ပှၤဘၣ်မူဘၣ်ဒါတဲဝဲဒၣ်လၢ နဝဲၢ်နီၢ်မုၣ်မ့ၢ်လီၤဘျ့ဒီး ပကလဲၤဝဲဒၣ်လၢနဟံၣ်ဒီး အဝဲမၤတဘၣ်ဒီး အဝဲတဲဒၣ်လၢ အဝဲၢ်နီၢ်မုၣ်သံ, ဘၣ်ဆၣ်ဒီးဘၣ်ပှၤဘၣ်မူဘၣ်ဒါဃ့ကဒီးတၢ်သံလၢအုၣ်သးလၢအဝဲတသ့ၣ်ညါဝဲဒၣ်ဘၣ်. လၢဖဲန့ၣ်ဒီးဝဲန့ၣ် ကၠံတူာ်တဝဲလၢတၢ်သးအ့န့ဖးဒိၣ်ပူၤတဝဲလၢခံကတၢၢ်တဝဲန့ၣ် အဝဲလဲၤဝဲဒၣ်လၢတၢ်သွၣ်ခိၣ်, ဒီးလဲၤစိာ်ဝဲဒၣ်ဘီကဆူတဘ့ၣ်, ဒီးလဲၤခူထီၣ်က့ၤဝဲဒၣ်အဝဲၢ်နီၢ်လၢအသွၣ်ခိၣ်အပူၤဒၣ်ဝဲန့ၣ်လီၤ. ခူထီၣ်ဝဲဒၣ်ဝံၤဒီးထၢထီၣ်ဝဲဒၣ်အဃံအကွဲသ့ၣ်တဖၣ်ဒီးဘိၣ်ထီၣ်ဝဲဒၣ်လၢတၢ်ကံးညာ်တဘ့ၣ်, ဒီးဝံထီၣ်ဝဲဒၣ် လၢကလဲၤကၠီၣ်ပၠးဒံးဝဲဒၣ်ဘၣ်ပှၤဘၣ်မူဘၣ်ဒါန့ၣ်လီၤ. ဒီးအဝဲဟဲဝဲဒၣ်လၢကျဲလၢတၢ်ကိၢ်ကျါတဝဲ, အဝဲကူဝဲဒၣ်ထဲကဒိတဘ့ၣ်, ဒီးတကးဝဲဒၣ်ဆ့ကၤဘၣ်, ဒီးတၢ်ကိၢ်လံတက့ၢ်, ဒီးဝံဝဲဒၣ်တၢ်ဃံးတကျီဝဲအံၤ, လၢအခိၣ်တကုာ်န့ၣ်ဘၢ ဘၣ်ဆၣ်ဒီးနကထံၣ်ဘၣ်ဝဲဒၣ်ခီၣ်ဒ့ဖးထီၣ်ခံခီလီၤစှဲၤဝဲဒၣ်န့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ဟူထီၣ်သးလီၤဖးဒိၣ်လၢကီၢ် India ပူၤ တကးဒံးဘၣ်လၢထံဒိၣ်ကီၢ်လဲၢ်ဒၣ်လဲာ်န့ၣ်လီၤ. ဒီးတၢ်စံးဝဲဒၣ်နီၤ, ကၠံတူာ်ဝဲအံၤ လၢအလဲၤစိာ်ဝဲဒၣ်တၢ်သံကၠိၣ်ဝဲအံၤ ဒီးလဲၤပာ်လီၤဝဲဒၣ်လၢဘၣ်မဲာ်ညါနီၤ. ဒီးတၢ်ဝဲအံၤန့ၣ်နီၤ ဘၣ်ပှၤဘၣ်မူဘၣ်ဒါကိးဝဲဒၣ်ပလံးနီၤ, ဒီးပလံးတဝဲန့ၣ် ဒီးဘၣ်စံးဝဲဒၣ်တၢ်ဂ့ၢ်တၢ်ကျိၤတဝဲ, ဒီးတုၤမ့ၢ်သ့ၣ်ညါဘၣ်ဝဲဒၣ်လၢတၢ်မၤသးဝဲအံၤ, ဒီးအဝဲမၢဝဲဒၣ်ကၠံတူာ်တဝဲက့ၤစိာ်ကဒါက့ၤဝဲဒၣ်အဝဲၢ်နီၢ်မုၣ်အသံစိာ်, ဒီးက့ၤခူၣ်လီၤဝါဘၢကဒါက့ၤဝဲဒၣ်ဒ်အလီၢ်အသိးလၢပလံးအဘ့ၣ်ညါတဝဲန့ၣ်လီၤ. ဒီးတၢ်စံးဝဲဒၣ်နီၤ တၢ်မၤသးဝဲအံၤန့ၣ် တလၢ်လီၤသးတၢ်ဂ့ၢ်တၢ်ကျိၤဝဲအံၤ ဒီးပှၤကမျၢၢ်တဝဲန့ၣ်နီၤ ပာ်ဒ့ၣ်ပာ်ကမၣ်ဒၣ်ဘၣ်ပှၤဘၣ်မူဘၣ်ဒါ လၢအမၤကီမၤခဲတၢ်လၢ ပှၤတသ့လံာ်သ့လဲၢ်ဒ်အံၤသ့ၣ်တဖၣ်ဘၣ်အဂီၢ်န့ၣ်လီၤ. ဒီးပှၤအါဂၤတဲဝဲဒၣ်လၢဘၣ်တဝဲန့ၣ်နီၤ ကြၢးမၤညီတၢ်တဘၣ် မၤကီမၤခဲတၢ်တကးဒံးဘၣ်န့ၣ် ကဘၣ်ရှဲပၠးဝဲဒၣ်ပှၤလၢတသ့လံာ်သ့လဲၢ်ဒ်သ့ၣ်တဖၣ်အဂီၢ် ရှဲရှဲလဲလဲဖိန့ၣ်လီၤ. တၢ်ကဲထီၣ်ဝဲဒၣ်အါမးလၢကီၢ်လၤသူကီၢ်ခိခိၣ်ဒၣ်ဝဲ လၢပှၤတသ့လံာ်သ့လဲၢ်ဘၣ်အကျါတဝဲန့ၣ်နီၤ တၢ်ဂ့ၢ်ကီဒ်သ့ၣ်တဖၣ်အိၣ်ထီၣ်ဝဲဒၣ် လၢဘၣ်တဝဲန့ၣ်နီၤ ကဃ့ဝဲဒၣ်လံာ်လဲၢ်သ့ၣ်တဖၣ်လၢပှၤတဂၤဂၤမ့ၢ်သံတဝဲန့ၣ် ဒ်သိးကပာ်ဖျါထီၣ်တၢ်အုၣ်ကီၤတဝဲ လၢ ပှၤလၢအဘၣ်ထွဲဒီးအီၤမ့ၢ်ဂ့ၤ, ပှၤလၢတၢ်ပာ်လီၤဝဲဒၣ်မံၤမ့ၢ်ဂ့ၤ လၢကဟဲမၤန့ၢ်ဝဲဒၣ်စ့ကန့ၢ်အဂီၢ်, ဒီးနမ့ၢ်ကွၢ်ဝဲဒၣ်လၢဘၣ်တခီန့ၣ်နီၤ မၤလီၤတံၢ်ဝဲဒၣ်လၢဒ်သိး ကျိၣ်စ့တဝဲန့ၣ် ပှၤလၢအတဘၣ်ထွဲတဝဲန့ၣ် သုတဟဲဟံးမၤန့ၢ်တဂ့ၤ. ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်လၢပှၤကမျၢၢ်တခီလၢအတသ့လံာ်သ့လဲၢ်အီၤဒ်န့ၣ် မ့ၢ်တၢ်ကီတၢ်ခဲလၢမ့ၢ်ဘၣ်မၤပှဲၤလံာ်လဲၢ်ပာ်ဖျါထီၣ်ဒီးတၢ်ဂ့ၢ်တၢ်ကျိၤလၢတံာ်တာ်ယံာ်ဝဲဒၣ်ဖးယံာ်ဒ်န့ၣ်သ့ၣ်တဖၣ်န့ၣ်လီၤ. ဒီးတၢ်စံးဝဲဒၣ်ခဲအံၤတဝဲန့ၣ် ဘၣ်ပှၤဘၣ်မူဘၣ်ဒါတဝဲဘၣ်တၢ်ဃိထံသ့ၣ်ညါဝဲဒၣ်အီၤ, ဒီးတၢ်မ့ၢ်ထံၣ်ဝဲဒၣ်လၢတၢ်မၤကမၣ်ဝဲဒၣ်တၢ်တမံၤမံၤဒီးတၢ်ကဟ့ၣ်ဝဲဒၣ်တၢ်စံၣ်ညီၣ်, ဘၣ်ဆၣ်ဒီးပှၤဘၣ်ပှၤဘၣ်မူဘၣ်ဒါဖဲန့ၣ်တခီန့ၣ် တဲဝဲဒၣ်လၢ ကၠံတူာ်တဟဲဝဲဒၣ်လၢဘၣ်တဘျုးဝီလၢခံလါအတီၢ်ပူၤဘၣ်နီၤ, အဟဲဝဲဒၣ်တနံၤဒီးသူၣ်ဒိၣ်သးဖျိးတၢ်ဒီးပှၤတဲအီၤလၢ အကဘၣ်ဟဲစိာ်ဝဲဒၣ် အဝဲၢ်နီၢ်မုၣ်အသံအလံာ်အုၣ်သး, ဒီးတဟဲစိာ်ဝဲဒၣ်ဘၣ်အမဲာ်ညါ ဟဲက့ၤဒီးဟဲက့ၤစိာ်ဝဲဒၣ်တၢ်သံကၠိၣ်, ဘၣ်ပှၤဘၣ်မူဘၣ်ဒါဒၣ်လဲာ် ဟ့ၣ်လီၤဝဲဒၣ်အီၤလၢကမၤစၢၤဝဲဒၣ်အီၤလၢစ့ 30,000 ဘၣ်ဆၣ်ဒီးကၠံတူာ်တတူၢ်လိာ်ဝဲဒၣ်ဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ ဒီပုၢ်ဝဲၢ် ပကွၢ်ဝဲဒၣ်တၢ်ဝဲအံၤန့ၣ် ဒုးသ့ၣ်နီၣ်ထီၣ်စ့ၢ်ကီးပှၤလၢပဟဲအိၣ်လၢကီၢ်အမဲရကၤဝဲအံၤ, ပမ့ၢ်ဘၣ်မၤလံမၤလဲၢ် ပဒိၣ်မ့ၢ်ဃ့ထီၣ်တၢ်စုအ့စုနံၤန့ၣ် မ့ၢ်ဝဲဒၣ် တၢ်ခိသးဃံဆါ တၢ်သူၣ်ဆူၣ်သးဆူၣ်ဒိၣ်နီၢ်မးန့ၣ်လီၤ. အဃိန့ၣ် ပထံၣ်ဝဲဒၣ်နီၤ လၢကီၢ်လၤသူကီၢ်စ့ၢ်ကီး က့တူၢ်တဝဲန့ၣ်နီၤ လဲၤခီဖျိဘၣ်ဝဲဒၣ်တၢ်ဝဲအံၤ ကမၤန့ၢ်က့ၤဝဲဒၣ်စ့ 20,000 ဖိဝဲအံၤလီၤန့ၣ် တမၤန့ၢ်ဘၣ်ဒၣ်ညီညီဘၣ် တုၤဒၣ်လဲာ်လၢဘၣ်လဲၤခူၣ်ထီၣ်က့ၤဝဲဒၣ်အဝဲၢ်နီၢ်မုၢ်အသံကၠိၣ်ဒၣ်ဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တဟါညါအံၤ တၢ်ဟ့ၣ်ခီဟ့ၣ်နီၤ လၢသုဂီၢ်ဒၣ်ဝဲနီၤ ယဆၢမုၢ်လၢ်ဝဲဒၣ်လၢ သုဒိကနၣ်ဝဲဒၣ်မုာ် သုက share ဝဲဒၣ် video ဝဲအံၤ ဒီးသုတၢ်ထံၣ်အိၣ်ဝဲဒၣ်ဒ်လဲၣ်န့ၣ် သုကကွဲးလီၤဝဲဒၣ် comment, subscribe စ့ၢ်ကီးဝဲဒၣ်လၢ The Karen Post YouTube, follow ဝဲဒၣ် Facebook page န့ၣ်တက့ၢ်. တၢ်ဘျုးကိးဒံနီၢ်ဂၤဒဲး နၤမုာ်မုာ်ဒီပုၢ်ဝဲၢ်သ့ၣ် ပထံၣ်လိာ်ကဒီးသးလၢခဲမုၢ်ဆ့ၣ်န့ၣ်လီၤ.